ကဲ ပအဲၣ်ဒိးတဲကစၢ်ယွၤကလုၢ်ကထါနီၤ. Jesus. ထံၣ်ဘၣ်ဖဲလံာ်မးသဲ ဆၢဒိၣ် 21 ဆၢဖိ 12 န့ၣ်နီၤ. ဒီးယ့ၣ်ၡူးလဲၤနုာ်ဆူယွၤအတၢ်လုၢ်ဟံၣ်ပူၤ ဒီးဟီထီၣ်ကွံာ်ကယဲၢ်ပှၤပှ့ၤတၢ်ဆါတၢ်လၢတၢ်လုၢ်ဟံၣ်အပူၤခဲလၢာ်, ဒီးထိၣ်လီၤဃံကွံာ်ပှၤတိာ်လီၤစ့အလီၢ်, ဒီးပှၤအစၢ်ကွံာ်ထိၣ်လွံၢ်သ့ၣ်တဖၣ်အလီၢ်ဆ့ၣ်နီၤလီၤ. ဒီးစံးအီၤ, တၢ်ကွဲးအသး, တဲဝဲ ယဟံၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်ဟံၣ်လီၤ. မ့မ့ၢ်သုဝဲသ့ၣ် သုမၤအီၤလၢတၢ်ဟုၣ်တၢ်ပျၢ်လီၤအပူၤလီၤ. ကစၢ်ယွၤလဲၤဝဲဒၣ်လၢ တၢ်လုၢ်ဟံၣ် ထံၣ်ဝဲဒၣ်တၢ်လုၢ်ဟံၣ်သ့ၣ်တဖၣ် ပှၤဆူးပှၤဆါတၢ် ဒီးကစၢ်ယ့ၣ်ၡူးခရံာ်မၤဟးဂီၤဝဲခဲလၢာ်လီၤ. ဒီးကစၢ်ယ့ၣ်ၡူးခရံာ်တဲဝဲ ယဟံၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်ဟံၣ်လီၤ. အဃိန့ၣ် အါစုအါဘျီ အဝဲအံၤကဲထီၣ်ဝဲဒၣ် big picture လၢပတၢ်အိၣ်မူပူၤ လၢပက ပာ်သူၣ်ပာ်သး ပကစၢ်ယွၤအတၢ်လုၢ်ဟံၣ်လၢသရိာ်န့ၣ် ကဘၣ်မ့ၢ်ဝဲဒၣ်လၢယွၤအဂီၢ်, ကဘၣ်မ့ၢ်ဝဲလၢတၢ်ဘါထုကဖၣ်လီၤ. ဒီးတၢ်လုၢ်ဟံၣ်လၢနနီၢ်သးလၢနကဲပှၤကညီအတၢ်လုၢ်ဟံၣ်တဖျၢၣ် ကဘၣ်မ့ၢ်တၢ်ဘါထုကဖၣ်လီၤ. အဃိန့ၣ် ကစၢ်ယွၤဟ့ၣ်ပှၤပနီၢ်ခိအံၤ ကမ့ၢ်ဝဲဒၣ်လၢတၢ်ဘါထုကဖၣ်အဂီၢ်, ကစၢ်ယွၤဟ့ၣ်ပှၤပနီၢ်သးလၢ ဟ့ၣ်ပှၤဒဲတဖျၢၣ်အံၤလၢပကဘၣ်ကဲထီၣ်တၢ်လုၢ်ဟံၣ်လၢ အကဲတၢ်ဘါထုကဖၣ်အလီၢ်, တၢ်လုၢ်ဟံၣ်တဖျၢၣ်အံၤ အဝဲကဘၣ်ကဲတၢ်လုၢ်ဟံၣ်လၢတၢ်ဘါထုကဖၣ်. ဘၣ်မနုၤလဲၣ် ပထံၣ်ဘၣ်လၢတၢ်လုၢ်ဟံၣ်လၢနီၢ်ခိဂ့ၤ, ပှၤတလဲၤဘါထုကဖၣ်ဘၣ်, တၢ်လုၢ်ဟံၣ်လီၢ်လၢနီၢ်သးလၢတဖၣ်ဂ့ၤ တကဲတၢ်ဘါထုကဖၣ်ဘၣ်. တနံၤဘၣ်တနံၤန့ၣ် ပမၤအီၤလၢ ပသူအီၤလၢတၢ်အဂၤ, ပဆါလီၤကွံာ် ပဃုလၢကျိၣ်စ့, တဃုဘၣ်ဒ်တမ့ၢ်ဘၣ် ကဘၣ်ဃုလၢအိၣ်သမူသးသမူ, တဘၣ်တုၤဒၣ်လဲာ်လၢဘါထုကဖၣ်တချုးဘၣ်, တုၤဒၣ်လဲာ်ဟံးတၢ်ဆၢကတီၢ်တကစၢ်ယွၤတချုးဘၣ်. တၢ်လုၢ်ဟံၣ်တဖျၢၣ်ကဲထီၣ်ဝဲလၢတၢ်ဆါတၢ်ပှ့ၤလီၤ. ပတၢ်လုၢ်ဟံၣ်တဖျၢၣ် ပမၤလၢပနံာ်တၢ်ကၤ ပဃုစံးဝါယ့, ကဲထီၣ်ဝဲတၢ်လုၢ်ဟံၣ်တဖျၢၣ် တကဲထီၣ်လၢတၢ်ဘါထုကဖၣ်လီၤဘၣ်အဃိန့ၣ် ကစၢ်ယွၤအလၤကပီၤတအိၣ်ဖျါဘၣ်. ပထံၣ်ဘၣ်လၢမုၢ်မဆါတနံၤညါအံၤ တၢ်လုၢ်ဟံၣ်သ့ၣ်တဖၣ်န့ၣ် အမံၤဒ်တၢ်လုၢ်ဟံၣ် ဘၣ်ဆၣ်သနာ်က့ ကစၢ်ယွၤအလၤကပီၤတအိၣ်လၢၤဘၣ်. ပှၤလဲၤထီၣ်ဘါယွၤ ကစၢ်ယွၤအ glory တအိၣ်လၢၤဘၣ်. ကစၢ်ယွၤအစိကမီၤတအိၣ်လၢၤဘၣ်. တၢ်လုၢ်ဟံၣ်ဝဲန့ၣ် ပှၤမၤလၢမနုၤလဲၣ်. ပကဲဝဲဒၣ်တၢ်လုၢ်ဟံၣ်တဖျၢၣ်လၢကစၢ်ယွၤအ glory ကအိၣ်အဂီၢ်, လၢကဘၣ်ကဲဝဲဒၣ်တၢ်ဘါထုကဖၣ်အဂီၢ်, ကစၢ်ယွၤအ presence ကအိၣ်အဂီၢ်, ကစၢ်ယွၤအ glory အလၤကပီၤကအိၣ်အဂီၢ်, တၢ်လုၢ်ဟံၣ်တဖျၢၣ်အံၤ အဆၢကတီၢ်ဘၣ် ပကလဲၤဘါယွၤ လဲၤဆူလီၢ်ခိၣ် လဲၤဘါယွၤ ဘျဲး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  ယါန့ၣ်မ့ၢ်ဘၣ်. ကစၢ်ယွၤ, အဃိန့ၣ် တၢ်လုၢ်ဟံၣ်ကစၢ်ယ့ၣ်ၡူးခရံာ်ထံၣ်ဝဲလၢနီၢ်ခိဂ့ၤ, တကဲတၢ်ဘါထုကဖၣ်ဘၣ်, တၢ်လုၢ်ဟံၣ်ဂ့ၤ, အိၣ်ဒၣ်တနွံတဘျီ, တနွံခံ, တနွံမုၢ်ဃုနံၤဟါမုၢ်, အဃိန့ၣ် တၢ်လုၢ်ဟံၣ်န့ၣ် တဘၣ်မ့ၢ်ယါဘၣ်, တၢ်လုၢ်ဟံၣ်န့ၣ် ကဘၣ်မ့ၢ်လၢပှၤလဲၤဘါယွၤကိးမုၢ်နံၤဒဲးလီၤ. တၢ်လုၢ်ဟံၣ်န့ၣ် လၢနီၢ်ခိဂ့ၤ ဒီးလၢတၢ်လုၢ်ဟံၣ်လၢပနီၢ်ကစၢ်ဝဲဒၣ်ဂ့ၤ ကဘၣ်ကဲတၢ်ဘါထုကဖၣ်လီၤ ကိးမုၢ်နံၤဒဲးလီၤ. ဘၣ်မနုၤလဲၣ် နမ့ၢ်တအိၣ်ဒီးတၢ်ဘါထုကဖၣ်ဘၣ်န့ၣ် နကကွဲးလီၤဝဲတၢ်လၢမုၣ်ကီၤလံၢ်အစၢဃာ်ဝဲသ့ၣ်တဖၣ်န့ၣ် တသ့နီတစဲးဘၣ်, တန့ၢ်ဘၣ်. တၢ်လုၢ်ဟံၣ်မ့ၢ်တကဆှီဘၣ်, တၢ်လုၢ်ဟံၣ်ပာ်ဖျါထီၣ်ဝဲ တၢ်လုၢ်ဟံၣ်ဝဲ ကဲထီၣ်ဝဲဒၣ်တၢ်ပှ့ၤတၢ်ဆါလီၤ. ကစၢ်ယ့ၣ်ၡူးခရံာ်တဲဝဲတၢ်လုၢ်ဟံၣ်ဘၣ်ဃးဒီးပနီၢ်ခိ, ပနီၢ်ခိမ့ၢ်ယွၤတၢ်လုၢ်ဟံၣ်ဖျၢၣ်အံၤ ကစၢ်ယ့ၣ်ၡူးခရံာ်တဲဘၣ်ဃးလၢ ပမၤအီၤလၢတၢ်ပှ့ၤတၢ်ဆါအလီၢ်, ပမၤအီၤလၢတၢ်ဟုၣ်တၢ်ဘျၣ်အလီၢ်, ပမၤအီၤလၢတၢ်ဟီၣ်ခိၣ်တၢ်မုၢ်လၢ်သးခံအလီၢ်အဃိန့ၣ် ကစၢ်ယွၤအလၤကပီၤတဖျါဘၣ်. အဃိန့ၣ် ကစၢ်ယွၤဘၣ်သးလၢ ပကကဲပကမၤလၢတၢ်ဘါထုကဖၣ်လီၤ. ယအဲၣ်ဒိးဒုးသ့ၣ်နီၣ်လီၤသကိးပသး လၢတၢ်ဘါထုကဖၣ်လီၤ. ဘၣ်မနုၤနီၢ်ဃါနၤရၤလီၤသးလၢတၢ်ထုကဖၣ်, အဝဲဖိတအိၣ်ဘၣ် ဘၣ်မနုၤဃိအဲၣ်ဒိးဒိးန့ၢ်ဖိဒ်သိးတဘၣ်တၢ်မဲာ်ဆှးန့ၣ်, ခီဖျိလၢအဝဲအိၣ်ဒီးတၢ်ဘါထုကဖၣ်မုၢ်ဆါဆဲးလၢမုၢ်နၤ, ပထံၣ်ဘၣ်လၢအဝဲရၤလီၤသးလၢကစၢ်ယွၤ ထီကိးမုၢ်နံၤ သ့လီခီဖီအီၣ်တၢ်တ့အီၣ်ဒီးရၤလီၤသးဟီၣ်ဟ့သးလၢကစၢ်ယွၤအဂီၢ်. အဃိန့ၣ် တၢ်လၢမုၣ်ကီၤလံၢ်ကပဲာ်ဒံးအဒၢလီၤန့ၣ် ဖဲအဝဲရၤလီၤသးလၢကစၢ်ယွၤအပူၤလီၤန့ၣ် ကစၢ်ယွၤအိးထီၣ်က့ၤဒၢလီၤ. အဃိန့ၣ် ဒ်န့ၣ်အသိး တၢ်လၢ တၢ်အဝဲန့ၣ် တဘၣ်တၢ်မဲာ်ဆှးလၢၤဘၣ် တၢ်လုၢ်ဟံၣ်တဖျၢၣ်န့ၣ် အဃိန့ၣ် အဝဲပဝဲဒၣ်သ့ၣ်တဖၣ်ဂ့ၤ, ဒ်သိးတၢ်အိၣ်ဖှိၣ် တၢ်လုၢ်ဟံၣ်သ့ၣ်တဖၣ်န့ၣ် ကစၢ်ယွၤ ပှၤကဲပှၤခိၣ်ပှၤနၢ်တဂၤ ပကဲပှၤမၤကစၢ်ယွၤတၢ်မၤတဂၤန့ၣ် ပတၢ်လုၢ်ဟံၣ်တဖျၢၣ်န့ၣ် ပကဘၣ်မ့ၢ်တၢ်ဘါထုကဖၣ်လီၤ. ကိးဆၢကိးကတီၢ်ဒ်သိးနီၢ်ဃါနၤလီၤ. ဒ်သိးပတဘၣ်တၢ်မဲာ်ဆှးတဂ့ၤ. အၤမ့ၣ်. နီၢ်ဃါနၤဝဲ ပှၤဖိအိၣ်အဲၣ်ဒိးလၢဖိအဃိန့ၣ် ရၤလီၤသးလၢကစၢ်ယွၤဒီး ဟီၣ်ဟ့သးလၢကစၢ်ယွၤဒီး ဘါထုကဖၣ်လၢအသးပူၤကိးဆၢကိးကတီၢ်ဃီန့ၣ် ကစၢ်ယွၤအလၤကပီၤအိၣ်ဖျါထီၣ်ဝဲလီၤ. ဒ်န့ၣ်အသိးအဃိန့ၣ် ကစၢ်ယွၤလိၣ်ဘၣ်ဝဲလၢတၢ်လုၢ်ဟံၣ်တဖျၢၣ်ကဘၣ်မ့ၢ်တၢ်ဘါထုကဖၣ်. ဝဲပမၤအီၤတနံၤ ပဃုထဲကျိၣ်ဃုထဲစ့လီၤ. ပဃုထဲဟီၣ်ခိၣ်တၢ်သူၣ်လီသးကွံလီၤ. ပဃုထဲ ပမၤလၢတၢ်ပှ့ၤတၢ်ဆါလီၤ. ပမၤလၢ market လီၤ. ပကိာ်ပူၤန့ၣ်တဲထဲစံးပှၤအံၤလီၤ. ပမ့ၢ်တဲဒၣ်လၢ social media ပတဲထဲစံးပှၤအံၤလီၤ. ဟီၣ်ခိၣ်အတၢ်ကတိၤလီၤ. ကစၢ်ယွၤတဘၣ်သးဒံးဘၣ်ဒီးဝဲ ကစၢ်ယွၤဘၣ်သးလၢ တၢ်လုၢ်ဟံၣ်တဖျၢၣ်န့ၣ် ကကဲထီၣ်တၢ်လုၢ်ဟံၣ်လၢကစၢ်ယွၤအိၣ်ဝဲအလီၢ်, တၢ်လုၢ်ဟံၣ်တဖျၢၣ်လၢကစၢ်ယွၤအိၣ်န့ၢ်အလီၢ်, ယ့ၣ်ၡူးဟဲအိၣ်လီၢ်, တၢ်လုၢ်ဟံၣ်တဖျၢၣ် ယ့ၣ်ၡူးဘၣ်ဟဲအိၣ်ဝဲမးလီၤ. ကစၢ်ယွၤအလၤကပီၤဖျါလီၤ. တၢ်လုၢ်ဟံၣ်တဖျၢၣ်အံၤ ကစၢ်ယွၤမ့ၢ်တအိၣ်ဒီးတၢ်ဘါထုကဖၣ်, တၢ်ဘါထုကဖၣ်ထးသွဲမ့ၢ်တအိၣ်ဘၣ်န့ၣ် ကစၢ်ယွၤအ glory လၢတအိၣ်ဘၣ်. အဃိန့ၣ် ပလဲၤလၢတၢ်လုၢ်ဟံၣ်ပူၤလၢတရီးဂ့ၤ, ပတထံၣ်ဘၣ်လၢကစၢ်ယွၤအ glory အိၣ်လၢၤဘၣ် မုၢ်မဆါတနံၤညါ ပတထံၣ်ဘၣ်ပှၤလဲၤဘါယွၤဒ်ဘါယွၤဘၣ်ဆၣ်နာ်က့ ကစၢ်ယွၤအလၤကပီၤ glory တအိၣ်လၢၤဘၣ်. ပှၤဒ့တၢ်သိး ပှၤဒ့တၢ်လဲၤလိာ် ပှၤမၤ music လဲၤလိာ် ဘၣ်ဆၣ်နာ်က့န့ၣ် ကစၢ်ယွၤအ presence တအိၣ်လၢၤဘၣ်. ဘၣ်မနုၤဃိလဲၣ်. လံာ်စီဆှံအိၣ်တဆၢတဲဝဲ က့ၤနၤဘၣ်ယနၢ်ဒိၣ်မး. အဃိန့ၣ် ပဒ့တၢ်ပသူၣ်ဝံၣ်သးဆၢ ပစံးထီၣ်ပတြၢၤကစၢ်ယွၤ ဘၣ်မနုၤက့ၤနၤဘၣ်ကစၢ်ယွၤလဲၣ်န့ၣ် လၢတၢ်ဂ့ၢ်အဃိန့ၣ် အက့ၤနၤဘၣ်အဃိခီဖျိလၢပအဆၢကတီၢ်ပလဲၤဒ့တၢ် လၢတနံၤဘၣ်တနံၤ ပတ prepare ပနီၢ်သးဘၣ်, ပတၢ်ရ့လိာ်သးဒီးကစၢ်ယွၤအိၣ်ဘၣ်, ပတၢ် relationship ဒီးကစၢ်ယွၤတအိၣ်ဘၣ်အဃိန့ၣ်, တုၤဆၢကတီၢ်ပလဲၤစံးထီၣ်ပတြၢၤကစၢ်ယွၤ တမ့ၢ်တၢ်လၢ ကစၢ်ယွၤအ glory ကအိၣ်ဒ်လဲၣ်နီၤ. အဃိန့ၣ် ကစၢ်ယွၤဘၣ်မနုၤတဲ ကစၢ်ယ့ၣ်ၡူးခရံာ်ဘၣ်တဲဝဲဒ်လဲၣ်စံးဒ်န့ၣ်. အဃိန့ၣ် ပတၢ်လုၢ်ဟံၣ်ကဘၣ်မ့ၢ်လၢတၢ်ဘါထုကဖၣ်လီၤ. နမ့ၢ်အဲၣ်ဒိးလၢကစၢ်ယွၤအလၤကပီၤအိၣ်ဒီးနၤန့ၣ် နကဘၣ်မ့ၢ်ပှၤတဂၤလၢအဘါထုကဖၣ်, နကဘၣ်မ့ၢ်ပှၤတဂၤလၢအဘါထုကဖၣ်ကိးဆၢကိးကတီၢ်ဒဲးလီၤ. နဘၣ်မ့ၢ်ပှၤတဂၤလၢအသးစဲဘူးဒီးကစၢ်ယွၤ ကိးမုၢ်နံၤဒဲးလီၤ. နကဘၣ်မ့ၢ်ပှၤတဂၤလၢအ worship ဒီးကစၢ်ယွၤ presence ကအိၣ်ဒီးနၤ, ကစၢ်ယွၤအလၤကပီၤကအိၣ်ဒီးနၤန့ၣ်, ကစၢ်ယွၤအလၤကပီၤကအိၣ်ဒီးလၢတၢ်လုၢ်ဟံၣ်ပူၤန့ၣ်, နကဘၣ်မ့ၢ်ပှၤတဂၤလၢ စံးထီၣ်ပတြၢၤကစၢ်ယွၤလီၤ. နမ့ၢ်တၢ်စံးထီၣ်ပတြၢၤမ့ၢ်တအိၣ်ဘၣ်န့ၣ် ကစၢ်ယွၤအ presence တအိၣ်ဘၣ်, တအိၣ်ဒီးနၤဘၣ်. ဒီးတၢ်ဘါထုကဖၣ်မ့ၢ်တအိၣ်ဘၣ်ဂ့ၤ ကစၢ်ယွၤအလၤကပီၤတအိၣ်ဒီးနၤဘၣ်. အဃိန့ၣ် ပဘၣ်ကွၢ်ထံ, ကွၢ်ထံထံလဲၤလၢတရီးန့ၣ် ကွၢ်ထံထံ, နသရၣ်တဂၤန့ၣ် ပှၤလၢအမၤကစၢ်ယွၤတၢ်မၤတဂၤန့ၣ် ကစၢ်ယွၤအလၤကပီၤမ့ၢ်အိၣ်ဒီးအီၤန့ၣ်, ပှၤမ့မ့ၢ်ပှၤတဂၤလၢအဟံးတၢ်ဆၢကတီၢ်ဒီးကစၢ်ယွၤ, မ့မ့ၢ်ပှၤတဂၤလၢအရ့လိာ်သးဒီးကစၢ်ယွၤ, မ့မ့ၢ်ပှၤတဂၤလၢအဘါထုကဖၣ်, မ့မ့ၢ်ပှၤတဂၤလၢအစံးထီၣ်ပတြၢၤကစၢ်ယွၤန့ၣ်, ဒီပုၢ်ဝဲၢ်ကစၢ်ယွၤအလၤကပီၤကဘၣ်ဖျါထီၣ်လၢသရိာ်ပူၤလီၤ. မ့မ့ၢ်ပှၤတဂၤလၢမၤဝံၤတၢ်မံၤ, မၤမူဒါယါန့ၣ် ကစၢ်ယွၤအလၤကပီၤတဖျါနီတဘျီဘၣ်. အဃိန့ၣ် ကစၢ်ယွၤပာ်လံာ်ပာ်ကဲဝဲတၢ်လုၢ်ဟံၣ်န့ၣ် ပာ်လံာ် ပကဘၣ် take serious အဃိန့ၣ် ပဘၣ် ကစၢ်ယ့ၣ်ၡူးခရံာ်မၢလီၤန့ၣ် ယတၢ်လုၢ်ဟံၣ်ကဘၣ်တၢ်ကိးလၢတၢ်ဘါထုကဖၣ်လီၤ. ပမၤအီၤလၢမနုၤလဲၣ် ဒီပုၢ်ဝဲၢ်. အဃိန့ၣ် မ့ၢ်တအိၣ်ဒီးတၢ်ဘါထုကဖၣ်န့ၣ် ကစၢ်ယွၤအလၤကပီၤတဖျါနီတဘျီဘၣ်. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ယအဲၣ်ဒိးတဲသု လၢလံာ်မးသဲအဆၢဒိၣ် 21 ဆၢဖိ 12, 13 နီၤ, ကစၢ်ယွၤဘၣ်သးလၢတၢ်လုၢ်ဟံၣ်န့ၣ် ကစၢ်ယွၤ ပမုၢ်မဆါတနံၤညါ တၢ်လုၢ်ဟံၣ်အိၣ်ထဲပှၤစံးထီၣ်ပတြၢၤကစၢ်ယွၤ, ကစၢ်ယွၤအလၤကပီၤတဖျါဘၣ်မနုၤလဲၣ်. ခီဖျိလၢပတအိၣ်ဒီးတၢ်ဘါထုကဖၣ်ဘၣ်. အၤမ့ၣ်, ပမ့ၢ်အိၣ်ဒီးတၢ်ဘါထုကဖၣ် ပမ့ၢ်ဂၢ်လိာ်သးဒ်သိး, ပမ့ၢ်မၤဂၢ်လိာ်ပသးဒ်သိးနီၢ်ဃါနၤအသိးန့ၣ် ကစၢ်ယွၤအလၤကပီၤဖျါထီၣ်လီၤ. အၤမ့ၣ်. အဝဲတၢ်လုၢ်ဝဲန့ၣ် glory အိၣ်လီၤ. Hallelujah. ကစၢ်ယွၤအလၤကပီၤဖျါလီၤ. ကစၢ်ယွၤအလၤကပီၤမ့ၢ်တဖျါထီၣ်ဘၣ်န့ၣ် သ့ၣ်ညါဝဲတဂၤန့ၣ် တအိၣ်လၢကစၢ်ယွၤအသးစီဆှံဂၢၢ်ပူၤလၢ်. တနံၤဘၣ်တနံၤ တအိၣ်လၢကစၢ်ယွၤအဂၢၢ်ပူၤလၢ် မၤကစၢ်ယွၤတၢ်မၤ. အဃိန့ၣ် နအဲၣ်ဒိးလၢကစၢ်ယွၤလၤကပီၤဖျါထီၣ်ဒီး နကဘၣ်ဘါထုကဖၣ်လီၤ. နမ့ၢ်အဲၣ်ဒိးလၢကစၢ်ယွၤ presence အိၣ်ဒီးနၤ နကဘၣ်စံးထီၣ်ပတြၢၤကစၢ်ယွၤအါအါလီၤ. အၤမ့ၣ်. နစံးထီၣ်ပတြၢၤကစၢ်ယွၤတနံၤတနၣ်ရံၣ် တနံၤတနၣ်ရံၣ် နတအံးနၢ်ဒံးဘၣ်. Okay. အဃိန့ၣ် ပထံၣ်ဘၣ်လၢတၢ်လုၢ်လၢကစၢ်ယွၤ, အဃိန့ၣ် မုၢ်မဆါတနံၤညါကွၢ်လၢဆၢသ့ၣ်တဖၣ်, တၢ်အိၣ်ဖှိၣ်သ့ၣ်တဖၣ်, ကစၢ်ယွၤအ glory တအိၣ်လၢၤဘၣ်, ကစၢ်ယွၤအလၤကပီၤတအိၣ်လၢၤဘၣ်. အဝဲတၢ်ကမၣ်ခူသူၣ်အိၣ်လံဒီပုၢ်ဝဲၢ်, ပဘၣ်တၢ်လံၣ်လၢနီၢ်သူနီၢ်သးတပၤလံ. Yeah, ပတမၤတၢ်တုၤလီၤတီၤလီၤဘၣ်. နမ့ၢ်မၤတၢ်မၤတခါ part time နအီၣ်ကဘျဲယၤ, အီၣ်တဘျဲဘၣ်. ယအဲၣ်ဒိးတဲဒီးဟ့ၣ်နၤတၢ်ဒိ, နမ့ၢ်မၤ full time ဘၣ်လီၤ နဟ့ၣ်တၢ်ဘူးတၢ်လဲဘၣ်ဂီၢ်လီၤ. ဒ်န့ၣ်အသိး နမ့မ့ၢ်ပှၤတဂၤလၢဘါထုကဖၣ် blah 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 ဝံၤန့ၣ် တမ့ၢ်လၢ နတၢ်ဝံတၢ်နါကဖျါကဖးလီၤဘၣ်, တၢ်စိတၢ်ကမီၤတအိၣ်ဘၣ်, power တအိၣ်ဘၣ်. နမ့မ့ၢ်ပှၤတဂၤလၢတရ့လိာ်သးဒီးကစၢ်ယွၤကိးမုၢ်နံၤဘၣ်, power, no power. နမ့မ့ၢ်ပှၤတဂၤလၢတ worship ဘၣ်န့ၣ် no presence. နမ့မ့ၢ်ပှၤတဂၤလၢဘါထုကဖၣ်န့ၣ် ကစၢ်ယွၤလၤကပီၤအိၣ်တသ့နီတဘျီဘၣ်. ကလၢယၤ, ကစၢ်ယွၤတသိၣ်လိယၤဒ်သိးလၢအပူၤကွံာ်လၢၤဘၣ်. တုၤလၢယဒိးန့ၢ်ဘၣ်ကစၢ်ယွၤ, ကစၢ်ယ့ၣ်ၡူးခရံာ်, ခရံာ်အသးဝံၤလီၤန့ၣ် ကစၢ်ယွၤသိၣ်လိယၤကိးမုၢ်နံၤလီၤ. တၢ်ဘူၣ်ထီၣ်ဘါထီၣ်, တၢ်စံးထီၣ်ပတြၢၤ, တၢ်ဘူၣ်ထီၣ်ဘါထီၣ်, တၢ်စံးထီၣ်ပတြၢၤ, တၢ်ရ့လိာ်သး, တၢ်ဖးကလုၢ်ကထါ, သးစၢၢ်စၢၤအမုၢ်ဆါဆဲးလၢမနုၤလီၤ ဒီပုၢ်ဝဲၢ်. အဝဲန့ၣ် နမ့မ့ၢ်ပှၤတဂၤလၢအဘါထီၣ်ယွၤ, ကစၢ်ယ့ၣ်ၡူးခရံာ်တဲသးဃုဝဲညီလၢအဘါထီၣ်ယွၤနီၢ်နီၢ်လီၤ ဒီပုၢ်ဝဲၢ်. နမ့မ့ၢ်ပှၤတဂၤလၢအဘူၣ်ထီၣ်ဘါထီၣ်ကစၢ်ယွၤနီၢ်နီၢ်ဒ်န့ၣ် နကထံၣ်ဝဲကစၢ်ယွၤအလၤကပီၤအိၣ်ဒီးနၤလီၤ. အၤမ့ၣ်. အဃိန့ၣ် ပမၤတၢ်, ပမ့ၢ်မၤတၢ်တကွံာ်တကွးလၢနီၢ်ခိပအီၣ်တဘျဲဘၣ်. ပမ့ၢ်မၤတၢ်လီၤတံၢ်လီၤဆဲး, ပမ့ၢ်မၤတၢ် full time ဘၣ်လီၤ ပအီၣ်ဘျဲ. သ့ၣ်ညါလၢတၢ်လၢနီၢ်သးဘၣ်အဂ့ၢ် နမ့ၢ်မၤမလံၤတဘၣ် နရ့လိာ်သး ဒီးကစၢ်ယွၤပီပီပျဲးပျဲး, နလဲၤတဲဒုးဘၣ်, နလဲၤတဲကဲဝဲဒၣ်ပူကလီကလီလီၤ. အသးသမူတအိၣ်ဘၣ်. အၤမ့ၣ်. အဃိန့ၣ် မုၢ်မဆါတနံၤညါ ပကိးလီၤသး ပလဲၤဘါယ့ၣ်ၡူး ပတဲလၢပမၤကစၢ်ယွၤတၢ်မၤ, be careful. ကစၢ်ယွၤအ glory တအိၣ်လၢသရိာ်ပူၤလၢၤဘၣ်. အဝဲန့ၣ်မ့ၢ်ဒၣ် ကစၢ်ယွၤအလၤကပီၤမ့ၢ်တအိၣ်လၢသရိာ်လၢၤဘၣ်န့ၣ် အိၣ်ထဲတၢ်ဘၣ်အၢဘၣ်သီလီၤ. အိၣ်ထဲသးကလၤအၢလီၤ. အိၣ်ထဲ သးသ့ၣ်တဖၣ်န့ၣ် မုာ်ဒီဒူၣ်လီၤ. သးသ့ၣ်တဖၣ်န့ၣ် ဟဲယီကျဲကျီသး. အၤမ့ၣ်. ကစၢ်ယွၤအလၤကပီၤမ့ၢ်တအိၣ်လၢသရိာ်တဖျၢၣ်ပူၤဘၣ်န့ၣ် အိၣ်ထဲသးကလၤအၢမၤတၢ်လီၤ. အၤမ့ၣ်. ပထံၣ်ဘၣ်လၢ တၢမိၤၡ့ ဆၢဒိၣ် 9 ဆၢဖိ 23, 24 န့ၣ်, ဒီးစီၤမိၤၡ့ဒီးစီၤအၤဟရိၣ်လဲၤနုာ်ဆူတၢ်အိၣ်ဖှိၣ်အဒဲပူၤ, ဒီးဟဲက့ၤထီၣ်ဒီးဆ့ၣ်နီၤဆိၣ်ဂ့ၤပှၤဂီၢ်မုၢ်, ဒီးယွၤအလၤကပီၤအိၣ်ဖျါထီၣ်လၢပှၤဂီၢ်မုၢ်ခဲလၢာ်အမဲာ်ညါလီၤ. ဒီးမ့ၣ်အူဟဲထီၣ်လၢယွၤအမဲာ်ညါ, ဒီးအီကွံာ်တၢ်လုၢ်မ့ၣ်အူ ဒ်သိးလၢတၢ်လုၢ်လီၢ်အဖီခိၣ်လီၤ. ဒီးပှၤဂီၢ်မုၢ်ထံၣ်ဘၣ်ဝဲဒီးကိးပသူထီၣ်ထိၣ်လီၤပှီၢ်အသးလီၤ. ကစၢ်ယွၤအလၤကပီၤမ့ၢ်အိၣ်န့ၣ်, ဖဲပှၤဝဲတၢ်လုၢ်ဝဲနၢမူလၢကစၢ်ယွၤအဂီၢ်န့ၣ် ကစၢ်ယွၤ glory အိၣ်ဝဲလီၤ. Hallelujah. ကစၢ်ယွၤအလၤကပီၤအိၣ်ထီၣ်ဝဲလီၤလၢတၢ်အိၣ်ဖှိၣ်ပူၤန့ၣ်, တၢ်အိၣ်ဖှိၣ်ဒဲပူၤန့ၣ်, ဒီပုၢ်ဝဲၢ် ကစၢ်ယွၤဘၣ်သးလၢ သုကအိၣ်ဒီးစီၤမိၤၡ့သး, သုကအိၣ်ဒီးစီၤအၤဟရိၣ်သး လၢအဝဲသ့ၣ်မ့ၢ်ပှၤတဂၤလၢ carry ကစၢ်ယွၤအ glory, carry ဝဲကစၢ်ယွၤအလၤကပီၤ, အၤမ့ၣ်. မုၢ်မဆါတနံၤညါ ပကိးလၢကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်ဂ့ၤ အတလီၤဂာ်ကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်ဘၣ်. တုၤမ့ၢ်ကစၢ်ယွၤအလၤကပီၤဟဲလီၤလီၤန့ၣ် ယွၤသးစီဆှံမ့ၣ်အူဟဲလီၤလီၤန့ၣ် ပှၤကိးဂၤဒဲးန့ၣ် လီၤပှီၢ်ကၠီလီၤ, လီၤဃံၤလၢာ်လီၤ. Yes, there is the glory for the kingdom. အဃိန့ၣ် တၢ်အိၣ်ဖှိၣ်န့ၣ် ကတဲလိာ်သးလၢကစၢ်ယ့ၣ်ၡူးခရံာ်တၢ်အိၣ် ကစၢ်ယ့ၣ်ၡူးခရံာ် တၢ်လုၢ်မ့ၢ်ဘၣ်ကစၢ်ယ့ၣ်ၡူးခရံာ်အသးန့ၣ် ကစၢ်ယွၤလၤကပီၤဖျါလီၤ. တၢ်လုၢ်မ့ၢ်နၢမူဘၣ်ကစၢ်ယွၤအသးန့ၣ် နမ့မ့ၢ်တၢ်လုၢ်လၢအဘၣ်ကစၢ်ယွၤအသး, နမ့မ့ၢ်သိဖိတဒု, နမ့မ့ၢ်သိဖိတဂၤ, နမ့မ့ၢ်ကစၢ်ယွၤအခ့အပှၤတဂၤလၢတၢ်လုၢ်ဝဲ, နရ့ဒိးကစၢ်ယွၤ, နသးစဲဘူးဒီးကစၢ်ယွၤ, နဘူၣ်ထီၣ်ဘါထီၣ်ယွၤကိးဆၢကိးကတီၢ်ဒဲးန့ၣ် နကမ့ၢ်တၢ်လုၢ်နၢမူစီဆှံလၢကစၢ်ယွၤအဂီၢ်လီၤ. နကခဲ နမ့မ့ၢ်ပှၤလၢအစံးထီၣ်ပတြၢၤကစၢ်ယွၤကိးမုၢ်နံၤဒဲး, ကိးမုၢ်နံၤဒဲး စံးထီၣ်ပတြၢၤကိးဆၢကိးကတီၢ်ဒဲးန့ၣ် နစံၣ်လီၤန့ၣ် နထံၣ်ဘၣ်လီၤ ကစၢ်ယွၤအ glory န့ၣ် hallelujah. နဖီၣ်ထီၣ်မးန့ၣ် နထံၣ်လီၤကစၢ်ယွၤမၤတၢ် hallelujah. အဝဲန့ၣ် ပမ့ၢ်တအဃိန့ၣ် ကစၢ်ယ့ၣ်ၡူးခရံာ်တဲပှၤန့ၣ် ယတၢ်လုၢ်ဟံၣ်ကဘၣ်ကၢ်ကိးအီၤလၢတၢ်ထုကဖၣ်. အၤမ့ၣ်. ပမၤအီၤလၢတၢ်ဟုၣ်တၢ်ဘျၣ် ကစၢ်ယွၤတအဲၣ်ဘၣ်. အၤမ့ၣ်. ကစၢ်ယွၤဘၣ်သးလၢ ပကမၤအီၤလၢတၢ်ဘၣ်ထုကဖၣ်လီၢ်ကိးဆၢကိးကတီၢ်ဒဲး, ဒီပုၢ်ဝဲၢ် မုၢ်တနံၤကစၢ်ယ့ၣ်ၡူးခရံာ်ကဟဲက့ၤကွၢ်ဝဲလၢကစၢ်ယ့ၣ်ၡူးခရံာ်အတၢ်ဘၣ်သးလီၤ. ကဃုထၢလၢ church လၢအတၢ်ဘၣ်သးလီၤ. တၢ်အိၣ်ဖှိၣ်လၢတၢ်ဘၣ်သးလီၤ. နမ့မ့ၢ်ပှၤတဂၤလၢအမၤကစၢ်ယွၤတၢ်မၤလၢ ကစၢ်ယွၤအ glory မ့ၢ်အိၣ်လၢနၤန့ၣ် တၢ်အိၣ်ဖှိၣ်ပူၤန့ၣ် နကထံၣ်ဝဲကစၢ်ယွၤအလၤကပီၤဖျါထီၣ်လီၤ. နမၤတသီၣ်ထဲ music worship လဲၤလိာ်ကစၢ်ယွၤ presence တအိၣ်, အဝဲန့ၣ် ပဟးလီန့ၢ်ပှၤဂီၢ်မုၢ်လၢတၢ်တဘၣ်ဘၣ်. အဃိန့ၣ် ပမၤကစၢ်ယွၤတၢ်မၤန့ၣ် ပကဘၣ်မ့ၢ်ပှၤတဂၤလၢအိၣ် စံးထီၣ်ပတြၢၤကစၢ်ယွၤအါအါ ပကဘၣ်မ့ၢ်ပှၤလၢစံးထီၣ်ပတြၢၤကစၢ်ယွၤ, ပကဘၣ်မ့ၢ်ပှၤ, နမ့ၢ်စံးထီၣ်ပတြၢၤကစၢ်ယွၤယံာ်ယံာ်န့ၣ် 2 နၣ်ရံၣ် 3 နၣ်ရံၣ် ဆူဖီခိၣ်န့ၣ် နကထံၣ်ဘၣ်ကစၢ်ယွၤအ glory. အၤမ့ၣ်. နကထံၣ်ဘၣ်ကစၢ်ယွၤအ glory မၤတၢ်ဒီးနၤ. အၤမ့ၣ်. ကွၢ်စီၤမိၤၡ့ဒီးစီၤအၤဟရိၣ်အံၤ ဟီထီၣ်က့ၤဒီး ယွၤလၤကပီၤအိၣ်ဖျါထီၣ်လၢပှၤဂီၢ်မုၢ်ခဲလၢာ်အမဲာ်ညါလီၤ. Wow. ယွၤလၤကပီၤမ့ၢ်အိၣ်ဖျါထီၣ်လၢပှၤဂီၢ်မုၢ်အမဲာ်ညါန့ၣ် ပှၤလီၤဃံၤခဲလၢာ် ပှၤဂီၢ်မုၢ်သ့ၣ်တဖၣ်န့ၣ် လီၤဃံၤခဲလၢာ်လီၤ. Yes. Okay, thank you. See you. အဃိန့ၣ် တၢ်လုၢ်ဟံၣ်လၢတၢ် ကစၢ်ယွၤတဲဝဲလၢ ယတၢ်လုၢ်ဟံၣ်န့ၣ် ကဘၣ်တၢ်ကိးလၢတၢ်ဘါထုကဖၣ်လီၢ်, တၢ်ဘါထုကဖၣ်လီၢ်, တၢ်ဘါထုကဖၣ်မ့ၢ်တအိၣ်ဘၣ်န့ၣ် ကစၢ်ယွၤလၤကပီၤတဖျါနီတဘျီဘၣ်. Okay, ကစၢ်ယွၤအ presence တအိၣ်နီ တၢ်စံးထီၣ်ပတြၢၤမ့ၢ်တအိၣ်ဘၣ်န့ၣ် ကစၢ်ယွၤအ presence တအိၣ်ယံၤဘၣ်. တၢ်စံးထီၣ်ပတြၢၤန့ၣ် စံးထီၣ်ပတြၢၤဝဲတနံၤ 2 နၣ်ရံၣ် 3 နၣ်ရံၣ် ပိာ်မၤန့ၣ် နအိၣ်လၢကစၢ်ယွၤအ presence ပူၤ နစံၣ်လီၤန့ၣ် နကလုၢ်မ့ၢ်သီၣ်န့ၣ် တၢ်နါဖျါထီၣ်လီၤလၢပှၤကညီလိၤန့ၣ် အဝဲန့ၣ် န carry ဝဲ glory, yes. နမ့ၢ်ဖးကစၢ်ယွၤကလုၢ်ကထါ ကိးမုၢ်နံၤဖးချုးမချုးန့ၣ် ဟ့ၣ်လီၤသး. အဃိန့ၣ် ပပှၤကညီတခါ ပပှၤကညီန့ၣ် အတၢ်ဂံၢ်စၢ်ဘါစၢ်လၢတသ့ၣ်ညါ အဘါအဲၣ်ယွၤဒ်အဲၣ်ယွၤ အဘါယွၤဒ်ဘါယွၤလံ. တၢ်ဂံၢ်စၢ်လၢအဝဲသ့ၣ်တသ့ၣ်ညါဝဲဒၣ်ဘၣ်. တၢ်ဂံၢ်စၢ်လၢတသ့ၣ်ညါဝဲဒၣ် ကဘၣ်ဘူၣ်ထီၣ်ဘါထီၣ်ကစၢ်ယွၤဒ်လဲၣ်, ကဘၣ်လဲၤတၢ်ဒီးကစၢ်ယွၤဒ်လဲၣ်. အဃိန့ၣ် ကစၢ်ယွၤတၢ်မၤန့ၣ် ကစၢ်ယွၤမ့ၢ်ကိးနၤဘၣ်နမၤ နသးစဲဘူးဒီးကစၢ်ယွၤလီၤ. ဒီးမ့မ့ၢ်န hobby မ့မ့ၢ်တၢ်လၢနသးစဲတခါမးလီၤ. နမၤအီၤဒီးကဲထီၣ်လိၣ်ထီၣ်လီၤ. တၢ်မၤလၢနသးစဲအီၤတခါန့ၣ် မၤအီၤ, တၢ်မၤကစၢ်ယွၤတၢ်မၤလၢနမ့ၢ်တသးစဲကစၢ်ယွၤတၢ်မၤန့ၣ် နဘၣ်မၤကစၢ်ယွၤတၢ်မၤတဂ့ၤ. ကစၢ်ယွၤတကိးနၤလၢတၢ်မၤ, ကစၢ်ယွၤမ့ၢ်ကိးနၤလၢတၢ်မၤန့ၣ် နသးစဲဒီးကစၢ်ယွၤ, နသးစဲဒီးကစၢ်ယွၤတၢ်ဖံးတၢ်မၤ, ဒီးမၤကိးမုၢ်နံၤ တၢ်မၤလၢနအဲၣ်အီၤတခါန့ၣ်, နမၤမုာ်နအဲၣ်အီၤမုာ်တခါ နမၤမုာ်တခါန့ၣ်, နမၤဒီးနသးဖှံ နမၤဒီးလၢနဂီၢ်န့ၣ် ကဲဝဲဒၣ် နတၢ်မံမီၢ် နကဲဝဲဒၣ်န dream, အဃိန့ၣ် မ့ၢ်နတၢ်မံမီၢ် မ့မ့ၢ်နဖီတၢၣ်န့ၣ် မၤအီၤကိးမုၢ်နံၤဒဲး, နမ့ၢ်မၤအီၤကိးမုၢ်နံၤဒဲး နကထံၣ်ဘၣ်အချံအသၣ်လီၤ ဒီပုၢ်ဝဲၢ်. အဃိန့ၣ် ပမၤတၢ် ပဘၣ်ဆဲးကွၢ်ပတၢ်အိၣ်မူတဂၤဘၣ်တဂၤ, ပဘၣ်သမံသမိးလီၤပတၢ်အိၣ်မူဘၣ်တဂၤဘၣ်တဂၤ, ပမၤတၢ်လၢပသးစဲအီၤတခါန့ၣ် မၤတုၤလီၤတီၤလီၤ. နမ့ၢ်မၤလၢတၢ်သးကသွံကတုၤ နမ့ၢ်မၤလၢတုၤလီၤတီၤလီၤ နကကူးဘၣ်လီၤ, နကထံၣ်အချံအသၣ်လီၤ. အဃိန့ၣ် တမ့မ့ၢ်တမ့ၢ်လၢနတၢ်ကိးနၤလၢကစၢ်ယွၤဘၣ်န့ၣ် နကမၤအဂီၢ် နကဖးလံာ်စီဆှံအဂီၢ် နကဒုၣ်တၢ်အီၣ်အဂီၢ်န့ၣ် လၢနဂီၢ်ကကီကခဲ, ဒီးနကစံးထီၣ်ပတြၢၤအဂီၢ်န့ၣ် လၢနဂီၢ်န့ၣ် ကကီကခဲကအီၣ်နခိၣ်နူာ်. မ့မ့ၢ်လၢကစၢ်ယွၤမ့ၢ်မၢနၤလၢအတၢ်မၤန့ၣ် ကစၢ်ယွၤဟ့ၣ်နၤသးလၢအအဲၣ်ကစၢ်ယွၤ, ကစၢ်ယွၤဟ့ၣ်နၤသးလၢအစဲဘူးဒီးအီၤ, ကစၢ်ယွၤဟ့ၣ်နၤသးလၢကစၢ်ယွၤဘူၣ်ထီၣ်ဘါထီၣ်အီၤ, အဝဲန့ၣ်လၢနဂီၢ်ကဲဝဲဒၣ်နဖီတၢၣ်အဃိန့ၣ်, နတၢ်မၤလၢကစၢ်ယွၤပာ်လီၤနၤလၢဟီၣ်ခိၣ်အဃိန့ၣ် နမ့ၢ်ဒ်သိးတၢ်မၤတခါန့ၣ် လဲၤနမၤအီၣ်စ့ နမ့ၢ်လဲၤတသီ နထဲဒၣ်တသီ, နအိၣ်ဘှံးဒ့နွံ နထဲဒၣ်တသီ ကဝံၤဒ်လဲၣ်, နကလဲၤသူၣ်ဘုဒ်လဲၣ်, နကအီၣ်ဘၣ်အချံအသၣ်, ပှၤသူၣ်ဘု နသူၣ်ဘုအဆၢကတီၢ်ဘၣ်လၢဝံၤတဝံၤဘၣ်. အဝဲန့ၣ် နမ့ၢ်နမၤကစၢ်ယွၤတၢ်မၤဂ့ၤ နဖးထီၣ်လံာ်စီဆှံတပိာ် လဲၤတဲကအီၣ်ဧါ, လဲၤလံၣ်အီၣ်ပှၤကမျၢၢ်လီၤ. အဝဲန့ၣ်တၢ်မၤယါန့ၣ် ကစၢ်ယွၤအလၤကပီၤဖျါနီတစဲးဘၣ်. အဃိန့ၣ် တၢ်မၤတခါ တလိၣ်ဃုအိၣ်ဘူးလၢဟီၣ်ခိၣ်ချၢ တလိၣ်ဃုအါဘၣ်, တလိၣ်မၤအါဘၣ်, မၤထဲတၢ်နတၢ်သးစဲတခါလီၤ. မၤလၢတၢ်သးစူၤကဒု နတၢ်သးစဲတခါ နကထံၣ်ဘၣ်အချံအသၣ်လီၤ. အၤမ့ၣ်. အဃိန့ၣ် ကစၢ်ယွၤမ့ၢ်ပာ်လီၤနၤလၢ မၤအတၢ်မၤန့ၣ် မၤတုၤလီၤတီၤလီၤ, မၤကိးမုၢ်နံၤဒဲး, တဲအီၤကိးမုၢ်နံၤဒဲး, ဖးအီၤကိးမုၢ်နံၤဒဲး, ဒ်နမၤအီၣ်စ့န့ၣ် နလဲၤသူၣ်ဘုကိးမုၢ်နံၤဒဲး, နသူၣ်သူၣ်သူၣ်ပှဲၤလီၤ. ဆၢကတီၢ်ဘၣ်လၢလါဝဲန့ၣ်ဝံၤ, အဆၢကတီၢ်ဘၣ်လၢနသၣ်ထီၣ်, အဆၢကတီၢ်ဘၣ်နကကိးဘၣ်လီၤအဝဲန့ၣ်. နမ့ၢ်မၤလဲၤမၤတသီ နအိၣ်ဘှံးတနွံ, နလဲၤမၤတသီ နအိၣ်ဘှံးတလါဒီး အဝဲန့ၣ်ဒီး နတၢ်မၤတကဲထီၣ်နီတမံၤဘၣ်. အဃိန့ၣ် ကစၢ်ယွၤကိးနၤတၢ်မနုၤလဲၣ်. ယအဲၣ်ဒိးလၢသုအိၣ်အလီၢ်ဘၣ် ဘၣ်မနုၤလဲၣ်, သုအိၣ်အလီၢ်မ့ၢ်တဘၣ်ဘၣ်လၢသုဂီၢ်န့ၣ် သုမၤအီၤအဂီၢ်န့ၣ် ဘိရ့လၢသုဂီၢ်န့ၣ် တၢ်ကၢၣ်လၢဂီၢ်န့ၣ် ဃၢစၢၤဝဲသု. မ့မ့ၢ်တၢ်မၤလၢကစၢ်ယွၤပာ်လီၤနၤလၢ နမၤကစၢ်ယွၤတၢ်မၤ ကစၢ်ယွၤမ့ၢ်ဟ့ၣ်နၤဆူက့ဆူ ကစၢ်ယွၤမ့ၢ်ဟ့ၣ်နၤ တၢ်လၢကစၢ်ယွၤန့ၣ် အတဟ့ၣ်တၢ်ထးပဒါဘၣ်ဒီပုၢ်ဝဲၢ်. တၢ်လၢကစၢ်ယွၤန့ၣ် အပာ်လီၤနၤလၢဟီၣ်ခိၣ်န့ၣ် အမ့ၢ်ဟ့ၣ်နၤတၢ်န့ၣ် အဟ့ၣ်တၢ်ဂ့ၤကတၢၢ်လီၤ. အဃိန့ၣ်လၢပအိၣ်အလီၢ်ကဘၣ်, ပအိၣ်အလီၢ်မ့ၢ်တဘၣ် ပကဲထီၣ်တၢ်တံာ်တာ်လၢပှၤအဂီၢ်ယဲလီၤ. အဃိန့ၣ် မ်ပကသ့ၣ်ညါလီၤ, မ်ပကသ့ၣ်ညါပတၢ်ကိးလၢမုၢ်မဆါတနံၤညါန့ၣ်တက့ၢ်နီၤ. အဃိန့ၣ် မ်ပကသ့ၣ်ညါပ focus, just focus only one, focus ကိးမုၢ်နံၤဒဲး, focus မၤတခါန့ၣ် မၤတုၤလီၤလီၤ. နမ့ၢ် focus မၤကိးမုၢ်နံၤဒဲး နကတုၤထီၣ်လၢနဖီတၢၣ်လီၤ. အၤမ့ၣ်, ဟါလ့လူယၤ. အဃိန့ၣ် နမ့မ့ၢ်ပှၤတဂၤလၢကစၢ်ယွၤကိးနၤလၢ အတၢ်မၤန့ၣ် နဘါထုကဖၣ် နသးစဲဘူးဒီးကိးမုၢ်နံၤဒဲးလီၤ. နကဘါထုကဖၣ်ကိးဆၢကိးကတီၢ်ဒဲးလီၤ. တၢ်ဝဲန့ၣ်လီၤ. အၤမ့ၣ်. မၤတၢ်လၢနအဲၣ်တခါန့ၣ်မၤအီၤ, မၤတုၤလီၤတီၤလီၤ, မၤကိးမုၢ်နံၤ, မၤတခါန့ၣ်မၤ, မၤမၤ, ပှၤကိၢ်ပှၤဃၢၤကတဲနၤဒ်လဲၣ်ကနၣ်တဂ့ၤ, focus နတၢ်ကိးန့ၣ်, focus နတၢ်မၤန့ၣ် မၤတုၤလီၤတီၤလီၤ, မၤမုာ်မၤနီၢ်, မၤလၢတၢ်သးစူၤကတုၤ, နကတုၤထီၣ်ဘးလၢနဖီတၢၣ်လီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုထဲန့ၣ်လီၤ. အၤမ့ၣ်, မ်ကစၢ်ယွၤကဆိၣ်ဂ့ၤကလုၢ်ကထါတက့ၢ်.